စၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤ မ့ၢ်ဝဲလါမၢ်ၡး 28 သီ 2024 ဒီးပကမၤလိသကိးလံာ်တၢ်လီၣ်ဖျါ အဆၢဒိၣ် 15 အဆၢဖိ 1 ပလၢ 8 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. နဟ့ၣ်ပှၤတၢ်ဆၢကတီၢ် တၢ်ခွဲးတၢ်ယာ် တၢ်ဂံၢ်တၢ်ဘါ လၢပကမၤလိနၢ်ပၢၢ်ကစၢ်ယွၤအကလုၢ်ကထါဒီးတၢ်ဘျုးလီၤ. တနံၤတဆၢဒိၣ် တနံၤတဆၢဒိၣ် လၢတၢ်သးတီပူၤ, လၢတၢ်ဆၢရ့ဒီးယွၤအကလုၢ်ကထါ တၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤ, ဒီးပဒိးန့ၢ်ဘၣ်ဝဲ တၢ်ခွဲးတၢ်ယာ်အသီကစၢ်ဆိၣ်ဂ့ၤက့ၤပှၤ ပှဲၤတဂၤဘၣ်တဂၤ, ပှဲၤဟံၣ်ဖိဃီဖိ ဒုၣ်ထၢဒုးသဝီ တၢ်အိၣ်ဖှိၣ်ဖိ အိၣ်ဆိးလီၢ်ကျဲတပူၤလၢ်လၢ်, လဲၤက့ၤဖံးမၤ ဒီးဘၣ်ဃ့ၢ်မှံဟးဖျိး ဒီးသုးလီၢ်သုးကျဲ ကွၢ်ဆၢၣ်မဲာ်တၢ်ဒုးတၢ်ယၤ တၢ်နးတၢ်ဖှီၣ် တၢ်မဲာ်ထံမဲာ်နိ တၢ်သံတၢ်ပှၢ်အပူၤ ကစၢ်ယွၤဆှၢပှၤဆိၣ်ဂ့ၤက့ၤပှၤ ပှဲၤတနီၤ ဒီးပအိၣ်လၢတၢ်ဆူးတၢ်ဆါ တၢ်သူၣ်လီၤဘှံးသးလီၤဘှါအပူၤ, ကစၢ်ယွၤကမၤမုာ်က့ၤပသး ဒီးဟ့ၣ်က့ၤပှၤတၢ်ဂံၢ်တၢ်ဘါ ကစၢ်ယွၤကလုၢ်ကထါ ကကဲထီၣ်ကတီၤသဃီၤလၢပဝဲပဂီၢ် ဒီးပကဒိးန့ၢ်ဘၣ်တၢ်ပူၤဖျဲးကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်တၢ်လီၣ်ဖျါ အဆၢဒိၣ် 15 အဆၢဖိ 1 ပလၢ 8 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်အံၤန့ၣ် စံးဝဲဒၣ်လၢ ကလူးတဖၣ်လၢအအိၣ်ဒီးတၢ်နးတၢ်ဖှီၣ်လၢခံကတၢၢ်တဖၣ်, တၢ်နးတၢ်ဖှီၣ်နွံမံၤန့ၣ်နီၤ, အဝဲအံၤန့ၣ်န့ၣ် လီခီနွံဖျၢၣ်လၢအဝဲအကလူးဆၢန့ၣ်အိၣ်ဒီးအီၤလီၤ. ဒီးအဝဲန့ၣ် လံာ်စီဆှံတတီၤအံၤတၢ်ဂ့ၢ်မိၢ်ပှၢ်, ဒီး John C. Maxwell န့ၣ် တဲဒၣ်လၢ Prelude to the Bowl of Judgment နီၤ, အဝဲအံၤန့ၣ်န့ၣ် တၢ်စံၣ်ညီၣ်အလီခီနွံဖျၢၣ် အဝဲကဟဲဝဲဒၣ် တချုးဟဲန့ၣ်ဒီး လံာ်စီဆှံတတီၤအံၤပာ်ဖျါဆိတံၢ်ဃာ်တၢ်ဂ့ၢ်မိၢ်ပှၢ် Prelude နီၤ, ပာ်ဖျါဆိတံၢ်ဃာ်တၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. J. Vernon McGee အံၤန့ၣ်န့ၣ် အဝဲဟ့ၣ်တံၢ်ဃာ်တၢ်ဂ့ၢ်ခိၣ်သ့ၣ်လၢအမ့ၢ်ဝဲဒၣ် Preparation for Final Judgment of Great Tribulation တၢ်နးတၢ်ဖှီၣ်ဖးဒိၣ်အဂီၢ်န့ၣ် မ့ၢ်ဒၣ်တၢ်ကတဲာ်ကတီၤဆိပာ်တံၢ်ဃာ်, ကစၢ်ယွၤကတဲာ်ကတီၤဆိပာ်တံၢ်ဃာ် လၢတၢ်နးတၢ်ဖှီၣ်ဖးဒိၣ် လၢခံကတၢၢ်အတၢ်စံၣ်ညီၣ်အဂီၢ်အံၤန့ၣ်လီၤ. ဒီးတၢ်နီၤဖးတၢန့ၣ် Tribulation Saints in Heaven Worship God အဝဲန့ၣ် ပှၤစီဆှံသ့ၣ်တဖၣ်လၢအလဲၤခီဖျိဝဲဒၣ်တၢ်နးတၢ်ဖှီၣ်န့ၣ်နီၤ, အဝဲသ့ၣ်တဖၣ်စံးထီၣ်ပတြၢၤကစၢ်ယွၤ ဘါထီၣ်ကစၢ်ယွၤလၢမူခိၣ်လီၤ. အဆၢဖိ 1 ပတုၤလၢ 4, ဒီးခံခါတခါန့ၣ် Tabernacle open in heaven for angels with seven bowls နီၤ, အဝဲအံၤန့ၣ်န့ၣ် ယွၤအဒဲန့ၣ်နီၤ, ဒဲန့ၣ်ဘၣ်တၢ်အိးထီၣ်လၢမူခိၣ် လၢကလူးလၢအအိၣ်ဒီး အခီပညီန့ၣ် တၢ်သးထီၣ်လီခီနွံဖျၢၣ်န့ၣ်နီၤ, လီခီနွံဖျၢၣ်လီၤ. အဝဲအဆၢဖိ 5 ပတုၤလၢ 8 လီၤ. ဒီးပဝဲလၢပမၤလိသကိးန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ပတြၢၤစီဆှံတဂၤဃီ, ပဘၣ်စံးထီၣ်ပတြၢၤကစၢ်ယွၤ တၢ်စီတၢ်ဆှံတဂၤဃီလီၤ. နွံမံၤသးထီၣ်အလီခီ, အဝဲအိၣ်ဒီးတၢ်သးထီၣ်နွံမံၤအလီခီအံၤန့ၣ်လီၤ. ပတြၢၤစီဆှံတဂၤဃီ, နွံမံၤသးထီၣ်အလီခီအံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 1 ဒီးအဆၢဖိ 4 လီၤ. အဆၢဖိ 1 န့ၣ်စံးဝဲဒၣ်, ဒီးတၢ်ဒိၣ်ဒီးတၢ်ကမၢကမၣ်အလီၢ်, တၢ်ပနီၣ်လီၤလးအဂၤတမံၤအထံၣ်လၢမူခိၣ်, ကလူးနွံဂၤအိၣ်ဒီးတၢ်နးတၢ်ဖှီၣ်နွံမံၤ လၢအမ့ၢ်တၢ်အကတၢၢ်လီၤ. အဂ့ၢ်ဒ်အံၤ, ယွၤအတၢ်သးဒိၣ်ထီၣ်န့ၣ် ဝံထီၣ်ဝဲလၢအပူၤလီၤ. အခီပညီ ယွၤအတၢ်သးဒိၣ်ထီၣ် တမံၤဘၣ်တမံၤန့ၣ် အိၣ်ဝဲဒၣ်လၢ လီခီနွံမံၤဝဲအပူၤ လၢကဂၢ်လီၤဝဲဒၣ်အံၤန့ၣ်လီၤ. ဒီးတၢ်ကလုၢ်ထူအဂၤတဘီန့ၣ် ကစၢ်ဧၢ, မ့ၢ်မတၤတပျံၤဘၣ်, ဒီးတစံးထီၣ်ပတြၢၤဘၣ်နမံၤတဂၤလဲၣ်. အဂ့ၢ်ဒ်အံၤ, နဲဒၣ်အံၤ နမ့ၢ်ပှၤစီဆှံတဂၤဃီလီၤ. အဂ့ၢ်ဒ်အံၤ, ကယဲၢ် ပှၤကလုာ်ကလုာ်ကဟဲဘါတၢ်လၢနမဲာ်ညါလီၤ. အဂ့ၢ်ဒ်အံၤ, နတၢ်စံၣ်ညီၣ်အိၣ်ဖျါထီၣ်လီၤ. အဝဲအံၤန့ၣ်န့ၣ်မ့ၢ်ဒၣ် ကစၢ်ယွၤန့ၣ် ကြၢးဝဲဘၣ်ဝဲဒီးတၢ်ကဘူၣ်ထီၣ်ဘါထီၣ် မ့ၢ်လၢအတၢ်စံၣ်ညီၣ်အံၤ အိၣ်ဖျါထီၣ်ဝဲဒၣ်အံၤန့ၣ်လီၤ. တၢ်ကတိၤလၢညါန့ၣ် နွံမံၤနးဖီၣ်လီခီအါ, အခီပညီတၢ်နးတၢ်ဖှီၣ်ဒီး ပမ့ၢ်ဘၣ်လဲၤခီဖျိတမံၤတမံၤဒီး ဘၣ်ဒံးအခဲအံၤပှၤဟီၣ်ခိၣ်ဖိသ့ၣ်တဖၣ်န့ၣ် မၤတၢ်အၢတၢ်သီအဃိသတးန့ၣ် ကစၢ်ယွၤစံၣ်ညီၣ်တၢ်နးတၢ်ဖှီၣ်နွံမံၤန့ၣ် အဝဲန့ၣ် မ့ၢ်တၢ်လၢတၢ်ပှဲၤလီၤ. အဃိသတးဒီးနွံမံၤ နးဖှီၣ်လီခီ, လီခီန့ၣ်အါ, ဟဲက့ၤသးဝံၣ်သိဖိထါ, နမ့ၢ်တအဲၣ်ဒိး ဘၣ်ဒီးတၢ်နးတၢ်ဖှီၣ်အလီခီအံၤန့ၣ် နဘၣ်သးဝံၣ်ထီၣ်က့ၤ ယွၤအသိဖိအထါအံၤန့ၣ်လီၤ. နမ့ၢ်တသးဝံၣ်ယွၤအသိဖိအထါ အိၣ်ဒီးတၢ်စံးထီၣ်ပတြၢၤ တၢ်သူၣ်ခုသးခု သူၣ်ဖှံသးညီန့ၣ်ဒီး အဝဲအံၤန့ၣ်န့ၣ် တၢ်နးတၢ်ဖှီၣ်နွံမံၤ လၢနကခီဖျိန့ၣ် မ့ၢ်မးတၢ်လၢအကီဝဲခဲဝဲဒိၣ်မးလၢနဂီၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ် ကလုာ်နွံဂၤ တၢ်ဖှီၣ်နွံ, အခီပညီကလုာ်နွံဂၤန့ၣ် အိၣ်ဒီးတၢ်နးတၢ်ဖှီၣ်နွံမံၤလီၤ. ယွၤတၢ်သးထီၣ်ပူၤဝံၤလံ. အဝဲန့ၣ် ကစၢ်ယွၤအတၢ်သးထီၣ်န့ၣ် အိၣ်ဝဲဒၣ်လၢလီခီအံၤအပူၤ, ဒီးအဝဲန့ၣ်မ့ၢ်တၢ်စံၣ်ညီၣ် လၢအကမၤဝံၤက့ၤ တၢ်ခဲလၢာ်ခဲဆ့အံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 1 လီၤ. အဝဲပဖးဝံၤအီၤလံ. ဒီးတၢ်ဒိၣ်ဒီးတၢ်ကမၢကမၣ်အလီၢ် တၢ်ပနီၣ်လီၤလးတမံၤလၢယထံၣ်လၢမူခိၣ်, အဝဲတၢ်စံၣ်ညီၣ်နွံမံၤဝဲန့ၣ်န့ၣ် အဝဲမ့ၢ်ဒၣ် တၢ်လီၤလိၢ်လီၤလးလၢကစၢ်ယွၤကမၤက့ၤ လၢတၢ်စံၣ်ညီၣ်ယထံၣ်လၢမူခိၣ်, ကလုာ်နွံဂၤအိၣ်ဒီးတၢ်နးတၢ်ဖှီၣ်နွံမံၤလၢအမ့ၢ်တၢ်အကတၢၢ်လီၤ. အဝဲန့ၣ်တၢ်အကတၢၢ်ဒီးတၢ်လၢကမၤဝံၤတၢ်လီၤ. The end လီၤ, over လီၤ. တၢ်ခဲလၢာ်န့ၣ်ကဝံၤလီၤ. အဂ့ၢ်ဒ်အံၤ, ယွၤအတၢ်သးဒိၣ်ထီၣ်န့ၣ် သးဒိၣ်ထီၣ်န့ၣ် ဝံၤထီၣ်ဝဲလၢအပူၤလီၤ. အဝဲကစၢ်ယွၤအတၢ်သးထီၣ်န့ၣ် အိၣ်ဒၣ်တၢ်စီတၢ်ဆှံအတၢ်သးထီၣ်လီၤ. ကစၢ်ယွၤအတၢ်သးက့ၣ်စ့ၢ်ကီးန့ၣ် မ့ၢ်ဒၣ် ယွၤအတၢ်စီတၢ်ဆှံလၢကမၤလိက့ၤပှၤ ကဘှီက့ၤပှၤအတၢ်သးထီၣ်အတၢ်သးက့ၣ်, မ့ၢ်လၢပဝဲန့ၣ် ပတတီဒီးအီၤ, ပတဘူၣ်ထီၣ်ဘါထီၣ်, ပတနာ်သးလၢအီၤ, ပတပာ်ဒိၣ်အီၤ, ပတစံးထီၣ်ပတြၢၤအီၤဒီး ပပာ်ဂံၢ်ပာ်ဘါပှၤကညီ, ပပာ်ဂံၢ်ပာ်ဘါသုးမုၢ်သံၣ်ဘိ, ပလဲၤဖဲပသး, ပမၤဖဲပသး, ဒီးပကတိၤထီဒါကစၢ်ယွၤ, တၢ်သ့ၣ်တဖၣ်အံၤန့ၣ်ဒီး အဝဲန့ၣ်ယွၤအတၢ်သးထီၣ်, ယွၤအတၢ်သးက့ၣ်အလီခီအံၤန့ၣ် ကဘၣ်ပှၤအံၤန့ၣ်လီၤ. အဝဲမ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ယွၤတၢ်စံၣ်ညီၣ်ကအိၣ်ဖျါ ပတြၢၤသိဖိဒီးဘူၣ်ဘါ, အခီပညီ ယွၤအတၢ်စံၣ်ညီၣ်န့ၣ် ကအိၣ်ဖျါထီၣ်အဃိသတးဒီး နဘၣ်ပတြၢၤက့ၤ စံးပတြၢၤက့ၤ ယွၤအသိဖိ အိၣ်က့ၤလၢ ယွၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါဒီးသးဝံၣ်ထီၣ် ယွၤအသိဖိအထါ, စီၤမိၤၡ့အထါ ဒီးဘူၣ်ထီၣ်ဘါထီၣ်က့ၤ ကစၢ်ယွၤ ကစၢ်ခရံာ်အံၤန့ၣ်လီၤ. အဆၢဖိ 20 ပတုၤလၢ 4 လီၤ. ဒီးယထံၣ်တၢ်လီၤဂာ်လၢပီၣ်လဲၣ်ယွၤခၣ်စိၣ်ဃါဃုာ်အသးဒီးမ့ၣ်အူလီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ဒိၣ်တၢ်မုၢ်, တၢ်ဒိၣ်တၢ်မုၢ် ယွၤ တၢ်အိၣ်ဖျါ အဒိၣ်အမုၢ်အိၣ်ဃုာ်ဒီးမ့ၣ်အူလီၤ. ဒီးပှၤလၢအမၤနၢၤတၢ်ဒူတၢ်ဃိၤ ဒီးအဂီၤဒီးအမံၤအတၢ်ဂ့ၢ်န့ၣ် ဆၢထၢၣ်လၢပီၣ်လဲၣ်ယွၤခၣ်စိၣ်အဖံးခိၣ် အိၣ်ဒီးယွၤအတနၢ်လီၤ. အဝဲန့ၣ်ပှၤသ့ၣ်တဖၣ်န့ၣ် ဆၢထၢၣ်ဝဲဒၣ်လၢ ယွၤအလီၢ်ပစိာ်အမဲာ်ညါ လၢလၢၢ်ဖျါကလါန့ၣ်လီၤ. ပီၣ်လဲၣ်ယွၤခၣ်စိၣ်အဝဲန့ၣ်န့ၣ် အိၣ်ဆၢထၢၣ်ဝဲဒီးပီၣ်လဲၣ်ယွၤခၣ်စိၣ်အိၣ်ဒီးယွၤအတနၢ်လီၤ. အခီပညီန့ၣ်န့ၣ် နမ့ၢ်ဒ့ guitar ဒီးနအဲၣ်ဒိးလၢ foreign made လီၤ. နအဲၣ်ဒိးလၢ foreign made အခဲန့ၣ် ယွၤန့ၣ်ကဟ့ၣ်နၤ လၢယွၤအတနၢ် လၢနဒ့ဒီးကမုာ်ဝဲကသီၣ်ဝဲ, နကနၣ်ဒီးကမုာ်ဝဲဒၣ်ယွၤအတနၢ်လီၤ. ဒီးအုၣ်ယွၤအခ့အပှၤစီၤမိၤၡ့အထါ, အဝဲန့ၣ်စီၤမိၤၡ့အထါန့ၣ် အဝဲန့ၣ် ထါ songs of deliverance လီၤ. ပအိၣ်လၢတၢ်နးတၢ်ဖှီၣ်အပူၤန့ၣ်န့ၣ် ဘၣ်တၢ်ထုးထီၣ်ကွံာ်ပှၤ လၢတၢ်မၢကဲကုၢ်အလီၢ် ဒီးပမၤနၢၤတၢ်န့ၣ်လီၤ. စီၤမိၤၡ့အထါ ဒီးသိဖိအထါလီၤ. သိဖိအထါဒ်ဒီး အဝဲတဲဒၣ်လၢ သိဖိအထါန့ၣ်မ့ၢ်တၢ်မၤနၢၤဒုၣ်ဒါအထါလီၤ. အဝဲန့ၣ်မ့ၢ်ကွၢ်က့ၤလၢ ထါစံးထီၣ်ပတြၢၤအယုၢ် 22 ဒီးနကထံၣ်န့ၣ်လီၤ. ဒီးစံးဝဲဒၣ်, သ့တၢ်လၢကစၢ်ယွၤဧၢ, နတၢ်မၤန့ၣ် မ့ၢ်တၢ်အဒိၣ်ဒီးတၢ်ဒုးကမၢကမၣ်ပသးလီၤ. တၢ်အစိၤဃၣ်စီၤပၤဧၢ, နကျဲတဖၣ်န့ၣ် မ့ၢ်အတီအလိၤ ဒီးအမ့ၢ်အတီလီၤ. ကစၢ်ဧၢ, မ့ၢ်မတၤတပျံၤဘၣ်ဒီးတစံးထီၣ်ပတြၢၤဘၣ်နမံၤတဂၤလဲၣ်. အဂ့ၢ်ဒ်အံၤ, နဲဒၣ်အံၤ နမ့ၢ်ပှၤစီဆှံတဂၤဃီလီၤ. အဂ့ၢ်ဒ်အံၤ, ကယဲၢ်ပှၤကလုာ်ကလုာ်ကဟဲဘါတၢ်လၢနမဲာ်ညါလီၤ. အဂ့ၢ်ဒ်အံၤ, နတၢ်စံၣ်ညီၣ်အိၣ်ဖျါထီၣ်လီၤ. အဝဲဒ် ဖံလံးပံးအဆၢဒိၣ် 2 အသိးန့ၣ်ဒီး ပှၤခဲလၢာ်န့ၣ် ကအၢၣ်လီၤ ကတီၤလီၤအထးခိၣ်န့ၣ် အခီပညီန့ၣ် ကအၢၣ်လီၤလၢကစၢ်ယွၤမ့ၢ်ကစၢ်လီၤ. ဒီးဝံဃဘးကူးန့ၣ် တဲဒၣ်လၢ ဟီၣ်ခိၣ်ကပှဲၤဒီးတၢ်သ့ၣ်ညါယွၤ ဒ်ထံလုၢ်ဘၢပီလဲၣ်အသိးန့ၣ်လီၤ. ပှၤခဲလၢာ် ကယွၤလီၤဝဲဒၣ်ဆူစံယိၣ် အဝဲဝံယၡါယၤအဆၢဒိၣ် 2 ဒီးတၢ်ဂီၤတၢ်ဖီၣ်ယဲန့ၣ် အဝဲန့ၣ်ကဟးမူဟါမၢ်ကွံာ်ဝဲခဲလၢာ်ခဲဆ့ ဒီးပှၤကပာ်ဒိၣ်က့ၤ ယွၤအတၢ်မ့ၢ်တၢ်တီအံၤန့ၣ်လီၤ. အဝဲတၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤ လုၢ်ဟံၣ်လၤပီၣ်စိကမီၤ တၢ်ဖီၣ်လီခီနွံလူလီၤ. တၢ်ဖီၣ်အလီခီနွံခါန့ၣ်န့ၣ် အိၣ်ကတဲာ်ကတီၤပာ်စၢၤအသး လၢတၢ်ကလူလီၤအဂီၢ်အံၤန့ၣ်လီၤ. လုၢ်ဟံၣ်လၤပီၣ်စိကမီၤ အဝဲန့ၣ် ယွၤအတၢ်လုၢ်ဟံၣ် ယွၤအလၤကပီၤ ယွၤအစိကမီၤ လၢကမၤဝံက့ၤတၢ်ခဲလၢာ်ခဲဆ့န့ၣ်လီၤ. တၢ်ဖီၣ်လီခီနွံ အိၣ်တဲာ်ကတီၤသးလၢကလူလီၤအဂီၢ်လီၤ. အဆၢဖိ 5 ပလၢ 8 လီၤ. ဒီးတၢ်တဖၣ်န့ၣ် အလီၢ်ခံယထံၣ်တၢ်, ဒီးတၢ်လုၢ်ဟံၣ်ဘၣ်ဃးဒီးတၢ်အုၣ်သးဒဲလၢမူခိၣ်အိးထီၣ်အသး, အဝဲန့ၣ် tabernacle တၢ်လုၢ်လီၢ် ဟံၣ်အဒဲန့ၣ်အိးထီၣ်အသးလီၤ. ဒီးကလူးနွံဂၤအိၣ်ဒီးတၢ်နးတၢ်ဖှီၣ်နွံမံၤ ဟဲထီၣ်လၢတၢ်လုၢ်ဟံၣ်အပူၤန့ၣ် ကူသိးထီၣ်ဖီဝါကစှၤကတြ့ၢ်ကတြိာ်, ဒီးကံၢ်တူာ်အယီၢ်တကိးထူလၢသးနါပှၢ်လီၤ. အဝဲန့ၣ်ကလူးဆၢန့ၣ်န့ၣ် ကတဲာ်ကတီၤတကးအသး လၢလၢပှဲၤပှဲၤလၢကလူလီၤဝဲဒၣ်တၢ်နးတၢ်ဖှီၣ်အလီခီအံၤန့ၣ်လီၤ. ဒီးလၢတၢ်အသးလွံၢ်ဒံအကျါ တဒုဟ့ၣ်လီၤကလူးနွံဂၤန့ၣ် လၢလီခီထူနွံဖျၢၣ်လၢပှဲၤဒီးယွၤလၢအမူဝဲလီၤထူလီၤယိာ်အတၢ်သးဒိၣ်ထီၣ်လီၤ. အခီပညီန့ၣ်န့ၣ် ပတအိၣ်မူလၢတၢ်ဘၣ်ကစၢ်ယွၤအသး, ပတလဲၤတၢ်လၢကစၢ်ယွၤအကျဲမ့ၢ်ကျဲတီဒီး အဝဲပကြၢးဘၣ် ယွၤအတၢ်သးထီၣ်, ယွၤအတၢ်စံၣ်ညီၣ်, ယွၤအတၢ်သးက့ၣ်, ယွၤအမ့ၢ်အူလီၤ. အဆၢဖိ 8 န့ၣ် ဒီးတၢ်လုၢ်ဟံၣ်ပူၤန့ၣ် လၢပှဲၤဒီးတၢ်ခုၣ်ဘၣ်ဃးဒီးယွၤအလၤကပီၤဒီးအစိကမီၤလီၤ. ဒီးကလူးနွံဂၤတၢ်နးတၢ်ဖှီၣ်နွံမံၤတချုးဝံထီၣ်ဒံးဘၣ်ဒီး ပှၤတလဲၤနုာ်ဆူတၢ်လုၢ်ဟံၣ်အပူၤတသ့ဘၣ်နီတဂၤဘၣ်. အခီပညီန့ၣ် ယွၤအိၣ်ဒီးအတၢ်စံၣ်ညီၣ် ဒီးလၢအတၢ်စံၣ်ညီၣ်တမံၤဘၣ်တမံၤအပူၤန့ၣ်ဒီး အခီပညီန့ၣ် နကဘၣ် နတၢ်အိၣ်မူကဘၣ်တၢ်ခံးကွၢ်စီၤကွၢ်က့ၤအီၤ, မ့ၢ်ကြၢးမ့ၢ်ဘၣ်ဒ်ဒီး နကလဲၤဘၣ်လီၤ. မ့ၢ်တကြၢးတဘၣ်ဒ်ဒီး နတလဲၤနုာ်ဘၣ်ဆူ ယွၤအတၢ်လုၢ်ဟံၣ်အပူၤဘၣ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, တၢ်ဘျုးလီၤ. နသိၣ်လိပှၤ, နဒုးနဲၣ်ဖျါထီၣ်ပှၤမုၢ်နံၤခံကတၢၢ်တၢ်ကမၤအသးလီၤလိၢ်လီၤလးလီၤကမၢကမၣ် လၢယွၤအိၣ်ဒီးအတၢ်သးထီၣ်အတၢ်စံၣ်ညီၣ်ဒီးအတၢ်ပူၤဖျဲးအလီၢ်လီၤ. လၢတၢ်န့ၣ်အဃိသတး ပကသးဝံၣ်က့ၤစီၤမိၤၡ့အထါ သိဖိအထါ ပကစံးထီၣ်ပတြၢၤယွၤ, ဘူၣ်ယွၤဘါယွၤ ဖးလံာ်စီဆှံ ဒီးထုကဖၣ်အိၣ်ဒီးတၢ်ပာ်စီဆှံထီၣ်ပသးလၢပတၢ်အိၣ်မူပူၤဒီးတၢ်နးတၢ်ဖှီၣ်သ့ၣ်တဖၣ်အံၤ ကလဲၤပူၤကွံာ်ပှၤတမံၤဘၣ်တမံၤ တမံၤဘၣ်တမံၤလၢယွၤအစိကမီၤ ယွၤအဘျုးအဖှိၣ်ဒီးပကအိၣ်မူဂၢၢ်ကျၢၤ လၢကစၢ်ယွၤအပူၤ ကသ့ဒၣ်ဝဲမၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု